ဆိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel. တနံၤညါအံၤ လါ July 23 သီ 2026 ဟါလီၤခီလၢယအိၣ်န့ၣ်လီၤ. ဖဲန့ၣ်သမူသကိးသ့ၣ် ပကတဲလိာ်သးတၢ်ဂ့ၢ်တၢ်ပိာ်ထွဲလၢ မုၢ်ထီၣ်ခီၣ်သးတၢ်ဒုးမ့ၢ်နီၤ, တၢ်ဒုးတဝံၤဘၣ်ဒီးတၢ်ဒုးက့ၤဆူၣ်န့ၢ်ဒံးအလီၢ် အဃိသတးန့ၣ်ဒီး ဒ်သိးလၢပတဲညီနုၢ်လိာ်သး ပကနၣ်ညီနုၢ်လိာ်သးအသိးန့ၣ် ပကဟဲ update လိာ်သးလၢတနံၤညါအံၤတၢ်ကစီၣ်န့ၣ်လီၤ. ဒီးဖဲဖဲန့ၣ်နီၤ ခးလီၤအသးခံကပၤလၢာ်န့ၣ် 12 သီ 12 နၤ လၢဟဲက့ၤခးကဒါဖဲ MOU တၢ်ဆဲးလီၤမ့ၢ်ဝံၤအလီၢ်ခံမ့ၢ်နီၤ. ဒီးကဲခဲခဲအံၤန့ၣ် သမူသကိးသ့ၣ် မ့ၢ်အမဲရကၤတဲပျံၤ Iran ဟီဧါ, မ့ၢ် Iran တဲပျံၤအမဲရကၤဟီဧါ ဒုးတသ့ၣ်ညါလၢၤဘၣ်နီၤ. ခံဂၤန့ၣ်တဲပျံၤလီၤအသးခံကပၤလၢာ်, ဒီးမ့ၢ်မတဂၤလၢဖဲလဲၣ်တဂၤလဲၣ်အပျံၤတၢ်လဲၣ်, ဒီးမ့ၢ်မတဂၤလၢဖဲလဲၣ်တဂၤလဲၣ်အတပျံၤတၢ်ဘၣ်လဲၣ်ဟီဒ်န့ၣ် တယာ်တဘၣ်လၢၤဘၣ်. ဒီး Iran နာ်က့န့ၣ် ဖဲဖဲဒီးလိာ်အၢထီၣ်သးနီၤ, တဲဝဲဒၣ်ကကလဲၣ် Iran တဲဝဲဒၣ်လၢ eye to eye မ့ၢ်နီၤ, teeth to teeth, tooth to tooth, စံးတၢ်န့ၣ် မဲာ်ချံတကိးမဲာ်ချံ, မဲတကိးမဲ, အခီပညီန့ၣ် မဲာ်ချံတကိးမဲာ်ချံန့ၣ် မူတကိးသ့ၣ် သုမ့ၢ်သုထံၣ်ဘၣ်ပှၤမုာ်ဘျီဘျီ, တၢ်လၢပှၤမုာ်ကျါန့ၣ် အဝဲမ့ၢ်ထံၣ်နၤန့ၣ် အမ့ၢ်ကွၢ်ထံနၤလၢမဲာ်သၣ်ချံန့ၣ်န့ၣ် ဃ့ဘူၣ်တၢ်ဟီ မ့ၢ်အဘူၣ်တၢ်ဟီ အကန့ၣ်မ့ၢ်နီၤ ကွၢ်နမဲာ်သၣ်န့ၣ် ကဲၤလံလၢကွၢ်တံၢ်နမဲာ်သၣ်န့ၣ် အဝဲန့ၣ်ပှၤတဲဝဲဒၣ် eye မ့ၢ်နီၤ, အိၣ်ဒီးခီပညီ, ဒီးကဲအမ့မ့ၢ် eye to eye န့ၣ် စံးတၢ်ဒုး ပှၤမ့ၢ်ဟဲ ပှၤမုာ်ဟဲကွၢ်လီၤနမဲာ်န့ၣ် ဃ့ဘူၣ်နၤန့ၣ် နဲနမ့ၢ်ပျံၤတၢ်န့ၣ် နကွၢ်ခိၣ်ခံဂၤတဘူၣ်ဘၣ်နစံၣ်လီၤ, နကွၢ်မဲာ်ဘူၣ်နီတစဲးဝဲသ့ၣ်နစံၣ်ဖးထီလီၤ. ကဲနမ့ၢ်တပျံၤဘၣ် နဲနာ်က့န့ၣ် မ့ၢ်မုာ်ယဲ နမုာ်မုာ်ယမုာ်မုာ်ဒီး နကွၢ်တံၢ်ယၤ ယကွၢ်တံၢ်နၤ ယၢ်ခီလီၤဒီးကွၢ်တံၢ်တပျၢ်ဖိလီၤဒီး အဝဲတဒၢၣ်လီၤမ့ၢ်နီၤ, ဒ်န့ၣ်အသိးလီၤ, အဝဲဒၣ် မဲတကိးမဲ စံးတၢ်န့ၣ်ဟီဒ်ဒီး အဒိ ဒ်သိးလၢမဲတကိးမဲစံးတၢ်ဒ်သိးလၢ နမ့ၢ်အ့ၣ်ယၤဒီး ယအ့ၣ်နၤက့လီၤ. နအ့ၣ်ယၤအဃိန့ၣ် ယပျံၤတၢ်ဒီးယစံၣ်တမ့ၢ်ဘၣ်နီၤ, နဟဲအ့ၣ်ယၤဒီး ယနာ်ယက့ၤအိၣ်ခိၣ်ခံနၤလီၤ. Iran အ spirit ခဲခဲန့ၣ် အဝဲသ့ၣ်န့ၣ် ဒွးဝဲဒၣ်လၢ hell မ့ၢ်နီၤ, လၢၢ်ရး, လၢၢ်ရးလၢဟဲဘၣ်ယၤန့ၣ်ဒုး ပှၤမ့ၢ်လီၤလၢလၢၢ်ရးဒုးတမ့ၢ်ထဲယၤတဂၤဘၣ်. အဝဲဒၣ်ပမ့ၢ်လီၤဒီးပလီၤသကိးလီၤ. အဲၣ်ဒိးတဲဝဲဒၣ်ကဲန့ၣ် အခဲအံၤကတီၤထီၣ်သး တဲဝဲဒၣ် ကတီၤထီၣ်သး, ဒီးဟ့ၣ်ဝဲဒၣ်တၢ်ပလီၢ်ဆူထံကီၢ်လၢအအိၣ်ဘူးဝဲဒၣ်လၢအကပိာ်ကပၤသ့ၣ်တဖၣ်န့ၣ်န့ၣ် အသီတဘျီကဒီးလံ. သးမ့ၢ်ခီပညီန့ၣ် သးအီၣ်မ့ၢ်တအိၣ်ဘၣ်န့ၣ် နသုနာ်က့န့ၣ် အီၣ်အိၣ်က့ဘၣ်, သးဆါသိမ့ၢ်တန့ၢ်ဘၣ်န့ၣ် သုတရၢန့ၣ် တဆါဘၣ်သိစ့ၢ်ကီးဘၣ်. အဝဲဒၣ်သးမ့ၢ်လီၤလၢလၢၢ်ရးပူၤန့ၣ် နသုဘၣ်လီၤသကိးလီၤ. သးမ့ၢ်အီၣ်ဘၣ်န့ၣ် သုအီၣ်ဘၣ်စ့ၢ်ကီးလီၤ. အဲၣ်ဒိးတဲမ့ၢ်နီၤ ပမ့ၢ်လီၤလၢလၢၢ်ရးပူၤန့ၣ် ပကလီၤသကိးဝဲဒၣ်ပှဲၤလီၤတမူလီၤသကိးယဲန့ၣ် လီၤထဲသးတဂၤဒ်တပ့ၢ်ဘၣ်နီၤ သးတတူၢ်လိာ်ဘၣ်. အဝဲန့ၣ်ဟ့ၣ်ဝဲဒၣ်တၢ်ပလီၢ်ဆူထံကီၢ်လၢ nimble လၢ တဲဝဲဒၣ်ခီဖျိသးလၢနသုန့ၣ် တူၢ်လိာ်ဝဲဒၣ်အမဲရကၤသုးတၢ်လီၢ်တၢ်ကျဲအိၣ်ဝဲဒၣ်ဖဲန့ၣ်အဃိ, ဒီးခဲအံၤန့ၣ် ယဒုးလိာ်သးဒီးအမဲရကၤဒီး ယဘၣ်ခးဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် အလီၤသးယခးသုကီၢ်လီၤ. ယတဲလံနီၤ ပျဲဝဲဒၣ်အမဲရကၤသုးဟဲအိၣ်ဖဲန့ၣ်တဂ့ၤ. တုၤလၢအမဲရကၤခးယၤဘျီန့ၣ် ယကခးအမဲရကၤကီၢ်ယခးတတုၤ, အဃိန့ၣ် ယခးဝဲဒၣ်တုၤဝဲဒၣ်ဖဲအတၢ်လီၢ်တၢ်ကျဲအိၣ်ဝဲဒၣ်ပှၤတဖၣ်န့ၣ် ယခးဝဲဒၣ်န့ၣ်လီၤ. အဃိန့ၣ် ပမ့ၢ်လီၤလၢလၢၢ်ရးပူၤဒီး ပကဘၣ်လီၤသကိးနီၤ သးလီၤတဂၤဒ်တမုာ်ဘၣ်. ကဲတၢ်ခဲလၢာ်မ့ၢ်ဘၣ်လီၢ်ဘၣ်စးဒီး မ့ၢ်က့ၤတဲလီၤက့ၤသးဒီး မ့ၢ်တၢ်မုာ်တၢ်ခုၣ်လီၤဒီး တၢ်မုာ်တၢ်ခုၣ်ကဟဲဒီး ခီပညီပမုာ်ခုၣ်ဝဲဒၣ်ကိးဂၤဒီး ပမၤမ့ၢ်သ့အီၣ်မ့ၢ်သ့ဆူမဲာ်ညါဒီး ပမၤသကိးအီၣ်သကိးဒီးဆူမဲာ်ညါန့ၣ်လီၤ. တဲဝဲဒၣ်န့ၣ် ဒီးအဝဲအံၤလၢတၢ်ကစီၣ်ပာ်ဖျါဝဲဒၣ် IRGC သုးပာ်ဖျါဝဲဒၣ်တနံၤညါအံၤ အခီပညီအဲၣ်ဒိးတဲဝဲဒၣ်လၢအခးဝဲဒၣ် Kuwait မ့ၢ်နီၤ, တၢ်လၢအခးတၢ်ဆူၣ်န့ၣ် အိၣ်ဝဲဒၣ် Kuwait, Bahrain ဒီး Jordan, မ့မ့ၢ်လၢ Jordan န့ၣ် ပတဲမဟါဝံၤလံ, အဝဲခးဝဲဒၣ် အမဲရကၤသုးတၢ်လီၢ် မ့ၢ်တၢ်ပာ်ဝဲဒၣ် Patriot မျိာ်တၢ်လီၢ် THAAD အတၢ်လီၢ်, အဝဲ radar တၢ်လီၢ်, တၢ်ပာ်ဝဲဒၣ် helicopter တၢ်လီၢ်သ့ၣ်တဖၣ်န့ၣ်န့ၣ် အဟးဂီၤမ့ၢ်နီၤ, အဟးဂူာ်ဟးဂီၤအိၣ်ဝဲဒၣ်ဒီး ဒ်သိးပတဲန့ၣ် သုးလၢအသံကတၢၢ်မဟါကအုသၢဂၤန့ၣ်န့ၣ် အသံဝဲဒၣ်ဖဲ Jordan စ့ၢ်ကီးန့ၣ်လီၤ. ဒီးလၢ Kuwait နီၤ, Kuwait န့ၣ် လၢတဲဝဲဒၣ်လၢ တနံၤအံၤတၢ်ကစီၣ်ပာ်ဖျါဝဲဒၣ်လၢကိးဝဲဒၣ် Ali Al-Saleh နီၤ, Ali Al-Saleh န့ၣ် Iran ခးဝဲဒၣ်မနုၤလဲၣ်, ခးဝဲဒၣ် Khaybar Sheikha နီၤ, Khaybar Sheikha န့ၣ် ခီယကသုးဃီၤဝဲဒၣ် video တစဲးဖိ တၢ်တခါအံၤနီၤ, Iran သူဝဲဒၣ်မျိာ်ဒီးသူဝဲဒၣ်ဒီး drone ဒ်သိးပတဲန့ၣ်, အဝဲခး drone လဲၤလၢအဒီဖှဲးလီၤ ခးထွဲဝဲခံဒီး မျိာ်လၢအကိးဝဲဒၣ် Khaybar Sheikha တခါအံၤန့ၣ်, ခးတၢ်တုၤလၢယဲၢ်ကယၤ အဃၢန့ၣ်အိၣ်ဝဲဒၣ် 550 kilogram, ဒီးအခးတၢ်ယံၤတုၤဝဲဒၣ် 1450 kilometer, ဘျီဒ်န့ၣ် အမးန့ၣ် 223 မ့ၢ်တဲမး မး 223 န့ၣ် တချ့ပသ့ဘၣ်နီၤ, အတမ့ၢ်လၢဒ်သိးလၢထဲမးဒ်သိးလၢအဝဲ Russia အတၢ် North Korea တၢ် ဒီးအမဲရကၤတၢ်တရၢန့ၣ်ဘၣ်နီၤ, မ့ၢ်တဲလၢအမၤဝဲဒၣ် ခံတုၤသၢမး ခီပညီန့ၣ် ချ့န့ၢ်ဝဲဒၣ်အကလုၢ်န့ၣ် 2တုၤ 3 March ဖဲန့ၣ်လီၤမ့ၢ်နီၤ. သနာ်က့န့ၣ် ဒ်သိးလၢပတဲန့ၣ် အဝဲ satellite နၤဧၢ တၢ်မၤစၢၤအီၤလၢ satellite လၢတၢ်ဖီခိၣ်တၢ်ကစီၣ်နဲၣ်န့ၢ်အကျဲကဲခးဖဲန့ၣ် ခးဖဲန့ၣ် အိၣ်ဝဲ degree ဝဲန့ၣ် နၣ်ရံၣ်ဝဲန့ၣ် စဲးကးဝဲန့ၣ် တၢ်ကစီၣ်အိၣ်လၢတၢ်ဖီခိၣ်မၤစၢၤအဃိန့ၣ်ဒီး အခးတၢ်ဘျၢနီၤ. ကဲဖဲဖဲန့ၣ် တၢ်ဂ့ၢ်ဝဲဒၣ်ခံထံၣ်လၢဘၣ်မနုၤဃိလၢခဲခဲန့ၣ် Iran န့ၣ် ဘၢၣ်ဖျိဝဲဒၣ်အမဲရကၤအ defense လၢအဂ့ၤဒိၣ်မးလၢ Patriot မ့ၢ်ဂ့ၤ THAAD မ့ၢ်ဂ့ၤ HIMARS မ့ၢ်ဂ့ၤ လၢဆီလီၤဃာ်ဝဲတၢ်သ့ၣ်တဖၣ်န့ၣ်န့ၣ် အဘၢၣ်ဖျိဝဲဒၣ်န့ၣ်န့ၣ် ပှၤဟ့ၣ်ဝဲဒၣ် reason ခံထံၣ်နီၤ. တၢတထံၣ်န့ၣ် Iran န့ၣ် အဝဲ အန့ၢ်ဘၣ်ဝဲဒၣ်တၢ်ကစီၣ်လၢအဂ့ၤ လၢ ပှၤအါဂၤဆိကမိၣ်ဒီးပှၤအါပာ်သူၣ်ပာ်သး ဒ်သိးအမဲရကၤန့ၣ်ကဆိကမိၣ်က့ၤ Iran ခးတၢ်ဘျၢညါတမီၢ်မီၢ်အံၤ အသ့ၣ်ညါဝဲဒၣ်ယ helicopter တၢ်လီၢ်အိၣ်ဖဲန့ၣ် ယ Patriot အိၣ်တၢ်လီၢ်ဖဲန့ၣ် ယပာ်ဃာ်ဝဲဒၣ်ယ drone MQ-9 Reaper အသ့ၣ်ညါဝဲဒ်လဲၣ် တလွဲနီတစဲးဘၣ်ဒီး ခးဝဲဒၣ်ဒီးတၢ်လီၤဖျိဖျိဖျိဒ်သိးပတဲန့ၣ်မ့ၢ်နီၤ. နီၣ်ဂံၢ်တၢန့ၣ် Iran န့ၣ် အန့ၢ်ဝဲဒၣ်တၢ်ကစီၣ်ဒီးစးထီၣ်သူဝဲဒၣ် အတၢ်စုတၢ်ကဝဲၤလၢအတသူဘၣ်ဝဲနီတဘျီဒံးဘၣ်. စံးဒၣ်န့ၣ် အလၢ အဲၣ်ဒိးတဲဝဲဒၣ်လၢအမၤဆူၣ်ထီၣ်ဝဲဒၣ် စးထီၣ်သူဝဲဒၣ်တၢ်စုတၢ်ကဝဲၤလၢအပတီၢ်ထီထီၣ် ဒီး ပမ့ၢ်တဲကဲကဲအံၤဒီး ကဲတၢ်စုတၢ်ကဝဲၤလၢပတီၢ်ထီၣ်မ့ၢ်မျိာ်ဧါ မ့ၢ် drone ဧါဒီး ကမ့ၢ်သးပှၤခးဟးဂီၤလၢကၠီလံ ဒီးကမ့ၢ်သးခးဟါမၢ်လၢကၠီလံ ဒီးအလဲၤဟံးဒီးတၢ်မနုၤ လဲၤဟံးဒီးမျိာ်သ့ၣ်တဖၣ်ဖဲလဲၣ် ဟဲက့ၤခးဒီးတၢ်ဒီးခးဒီးဝဲဒၣ်ဘၣ်ဒီးက့ၤ ကဲ ဒ်သိးပတဲန့ၣ်မ့ၢ်နီၤ န့ၢ်တၢ်ကစီၣ် ဒီးစးထီၣ်ထုးထီၣ်သူဝဲဒၣ်တၢ်စုတၢ်ကဝဲၤလၢအတသူဘၣ်နီတဘျီဒံးဘၣ်. လၢအဂီၢ်န့ၣ် ကဲဝဲဒၣ်တၢ် test ကွၢ်က့ၤ ခံခါတခါန့ၣ် ဒ်သိးပတဲန့ၣ် အဝဲခးတၢ်န့ၣ် သုမ့ၢ်သ့ၣ်နီၣ်မဟါကအု ပတဲန့ၣ်လိာ်သး ကဘီယူၤလၢအဝဲ Dudin plane ကဘီယူၤလၢအကဲဝဲဒၣ် Dudin plane တဘ့ၣ်လၢ Russia တၢ်လဲၤကၠီၣ်လီၤဝဲဒၣ် Tehran လဲၤဆူတရူးကီၢ်န့ၣ် တၢ်ဂ့ၢ်တခါန့ၣ် ပတဲဒၣ်သုမ့ၢ်သ့ၣ်နီၣ်ဂ့ၤမ့ၢ်နီၤ. ဘၣ်မနုၤဃိလဲၣ် Russia န့ၣ် အဝဲဒုးဝဲဒၣ်ဒီး Ukraine ဒီးအဘၣ်ကွၢ်ဆၢၣ်မဲာ်ဝဲဒၣ်ဒီးအမဲရကၤတၢ်စုတၢ်ကဝဲၤ မ့ၢ် defense ဧါ မ့ၢ် drone ဧါ မ့ၢ်ကဘီယူၤဧါနီၤ အမျိာ်သ့ၣ်တဖၣ်န့ၣ် လဲၤဟဲယူၤန့ၣ် သ့ၣ်ညါဝဲ အဃိန့ၣ်ဒီးလၢအကျိၤအကျဲန့ၣ်ဒ်န့ၣ် န့ၢ်ဘၣ်ဝဲဒၣ် experience ဝံၤလံ ဒီးလဲၤဟ့ၣ်နီၤဟ့ၣ်ခီဝဲစ့ၢ်ကီးလၢ Iran ကဲ နမ့ၢ်ဘၣ်သဂၢၢ်ဝဲဒၣ်ဒီးအမဲရကၤ defense န့ၣ် နဘၣ်မၤဒ်လဲၣ် နမ့ၢ်ဘၣ်သဂၢၢ်ဝဲဒၣ်ဒီးအမဲရကၤ အမျိာ်ဟဲယူၤန့ၣ် နဘၣ်မၤဒ်လဲၣ် တၢ်သ့ၣ်တဖၣ်န့ၣ်မ့ၢ်နီၤ လၢအဝဲဟ့ၣ်နီၤဟ့ၣ်ခီခူသူၣ်လိာ်သးလၢတၢ်လီၢ်ခံစၢ်မ့ၢ်န့ၣ် ဒီးအလီၤတံၢ်လံ ဒ်သိးပတဲန့ၣ် မ့မ့ၢ်ထဲ Iran တဂၤန့ၣ် တမီၢ်မီၢ်န့ၣ်ညါအတန့ၢ်ဘၣ် အဝဲဒ်လဲၣ်ဒ်လဲၣ်န့ၣ် အဝဲအသကိးအိၣ်အသရၣ်အိၣ်လီၤ. ဒီးအမဲရကၤန့ၣ် ပာ်သူၣ်ပာ်သးလၢတၢ်ဂ့ၢ်တခါအံၤစ့ၢ်ကီး ဒ်သိးပတဲအသိးန့ၣ်မ့ၢ်နီၤ. ဒီးအဝဲ ဒ်သိးပတဲမ့ၢ်ကီၢ်န့ၣ် နီၣ်ဂံၢ်ခံန့ၣ် အဝဲသူဝဲဒၣ် drone လဲၤလၢအဖှဲးလီၤ ပျၢ်တံၢ်လီၤဝဲဒၣ်အခံဒီး ပျဲယူၤဝဲဒၣ် ထွဲဝဲဒၣ်အခံဒီး အဝဲဒၣ်မျိာ်လၢ အထုးထီၣ်သူဝဲဒၣ်ခဲခဲအံၤမ့ၢ် ဒ်သိးပတဲန့ၣ်နီၤ လဲၤဒီး drone လဲၤလၢမျိာ် အဒ်သိးဝဲဒၣ်အ design လီၤဂာ်သးလၢ Russia လဲၤခးဝဲဒၣ် Ukraine န့ၣ် အကကန့ၣ်လီၤ. လၢ Russia လဲၤခး Ukraine န့ၣ် ကကန့ၣ်လီၤ. ပျဲထွဲဝဲဒၣ်ခံဒီး drone ဒီးအဝဲမျိာ်ကဲန့ၣ် ဒ်သိးလၢ Russia န့ၣ် န့ၢ်ဘၣ်တၢ်လဲၤခီဖျိဒီးလဲၤဟ့ၣ်နီၤဝဲဒၣ် Iran ဒီး Iran န့ၣ် စးထီၣ်မၤဝဲဒၣ် strategy တၢ်ရဲၣ်တၢ်ကျဲၤအပိၢ်စၢ်န့ၣ် လီၤဂာ်ဒ်သိးလၢ အဝဲဒၣ်ပှၤဟ့ၣ်ကူၣ်အီၤဒ်န့ၣ် စၢ်မ့ၢ်န့ၣ် အဝဲဒၣ်တမ့ၢ်လၢအလဲၤခီဖျိဝဲထဲန့ၣ်ညါဘၣ်နီၤ လၢတၢ်ဒုးလၢကဒုးလိာ်အသးဒီး အမဲရကၤတၢ်စုတၢ်ဝဲၤန့ၣ် ဒီးဒုးဝဲဒၣ်လၢမဟိကအုဖဲ Midnight Hammer တၢ်ဒုးဆံခံသီ လီၤဒုးဝဲဖဲမဟါက Epic Fury ဒီးအိၣ်ဘှံးဒီးတပျၢ် ဆဲးလီၤဝဲဒၣ် MOU လီၤဒီးကဟဲက့ၤခးဒီးကဟဲက့ၤဆံခံသီကဒီးလံ. ဒီးအဃိန့ၣ်န့ၣ် အဝဲခးဝဲဒ်ယံာ်ဒီးတယာ်ဝဲဒ်ဘၣ်က့ၤ, ခးဝဲဒ်ယံာ်ဒီးတယာ်ဝဲဒ်ဘၣ်က့ၤ ဒီးပှၤတဲန့ၢ်အီၤလၢတၢ်လီၢ်ခံအိၣ်စ့ၢ်ကီး, ဒီးအဝဲတၢ်အိၣ်သးအဃိန့ၣ် အမဲရကၤန့ၣ် စးထီၣ်ပလၢၢ်ဘၣ်ဝဲဒၣ်လၢအဝဲတၢ်ဟးတညီဘၣ်. သနာ်က့န့ၣ် မုၢ်တဂီၤသ့ၣ်ခဲခဲအံၤန့ၣ် အမဲရကၤန့ၣ် ဘၣ်မနုၤဃိလၢခးဝဲဒၣ် Iran ဆူၣ်ဆူၣ်လဲၣ်နီၤ. ခဲခဲအံၤန့ၣ် အမဲရကၤန့ၣ် အဲၣ်ဒိးဝဲဒၣ်လၢ Iran န့ၣ် ကဟဲက့ၤကဒီးလၢစီၤနီၢ်ခိၣ်နၤ, ဒီးအစီၤနီၢ်ခိၣ်တခါန့ၣ် ပှၤဟဲက့ၤလံ ဒီးပှၤကျဲၤတၢ်ဒ်သိး Pakistan ဒ်သိး Qatar တၢ်န့ၣ် ယကွၢ်အဝဲသ့ၣ်ကျဲၤကျဲၤကျဲၤတၢ်အလီၤဘှံး မဲာ်လီၤဝါနါလီၤဝါလဲၤကၠီလံ ခိၣ်နၢ်တရၢန့ၣ် တဲဝံၤပှၤဟဲက့ၤခးဒီး တဲဝံၤပှၤဟဲက့ၤခးဒီး ဖဲဖဲအံၤဒ်န့ၣ် နာ်က့ပှၤတရၢန့ၣ် တဟ့ၣ်အရှုံးဘၣ်နီၤ, တဟ့ၣ်အရှုံးဘၣ်ဒီး ဂုာ်ကျဲးစၢးဝဲဒၣ်ဒ်အဖၢမုၢ်လီၤ. ဒီးအဝဲအမဲရကၤဒ်န့ၣ် မၤဆူၣ်ဝဲဒၣ် Iran ခးဆူၣ်ထီၣ်ဝဲဒၣ် Iran ဒီးမၤပျံၤမၤဖုးဝဲဒၣ် threat ဝဲဒၣ် Iran န့ၣ် ဒ်သိးလၢ Iran န့ၣ် ကဟဲက့ၤဒီးဝဲဒၣ်လၢစီၤနီၢ်ခိၣ်န့ၣ်လီၤ. တဘျုးဘျီလံ တမူတကိးသ့ၣ် ပတဲယဲလီၤဂာ်လၢတၢ်သီတမ့ၢ်ဘၣ် လၢအပူၤကွံာ်န့ၣ်ကန့ၣ်လီၤ. အမဲရကၤခးခးခးလၢအဝဲဃ့တဲတၢ်, သနာ်က့ မ့မ့ၢ်လၢအဝဲသ့ၣ်တၢ်ကစီၣ်န့ၣ် အတဲဝဲဒၣ်လၢ Iran ဟဲက့ၤဃ့တဲတၢ်မးမး အနီၢ်ကီၢ်န့ၣ် Iran န့ၣ် တဃ့တဲဘၣ်. ခဲခဲတဝီနာ်က့တဲဝဲဒၣ်လၢ အဝဲဂုာ်ကျဲးစၢးခးဝဲဒၣ်ဒ်သိးလၢ Iran န့ၣ် ကဟဲက့ၤဒီးလၢစီၤနီၢ်ခိၣ်, ဘၣ်မနုၤမူတကိးသ့ၣ် တၢ်လၢတၢ်ဒုးန့ၣ် တဒုးဖဲလဲၣ်တဒုးန့ၣ် အကတၢၢ်န့ၣ်စီၤနီၢ်ခိၣ်လီၤ. ပိာ်ထွဲထီၣ်ခံလၢတၢ်ကီတၢ်ခဲ consequence လၢအပိာ်ထီၣ်သးခံခံဘၣ်ဃးလၢသိအပူၤအံၤစ့ၢ်ကီးန့ၣ် ထီၣ်ဝဲဒၣ်နးန့ၢ်အလီၢ်ဒံးအဃိန့ၣ် ပှၤလၢအကဘၣ်စံးဆၢတၢ်လၢဟီၣ်ခိၣ်ချၢဒီတဖျၢၣ်န့ၣ် အတမ့ၢ် Iran ဘၣ် အကဲအမဲရကၤ ပၢဟီၣ်ခိၣ်မ့ၢ်ဧါ, နပၢဟီၣ်ခိၣ်ဒီးနပၢပိၢ်စၢ်ဒ်လီၤ နမ့ၢ်ပၢလၢ ဒ့ခံန့ၣ်လဲၤလၢဒ့ခံန့ၣ် မ့ၢ်ပၢလၢအမုာ်န့ၣ် လဲၤလၢအမုာ်ကန့ၣ်မ့ၢ်န့ၣ် အဝဲကဘၣ်စံးဆၢတၢ်အဃိန့ၣ် အဝဲကပျဲတၢ်ဒံးကဲထီၣ်သးယံာ်တသ့ဘၣ်. ဟီၣ်ခိၣ်ချၢဒီဖျၢၣ်ကွၢ်ကၠိအီၤမ့ၢ်နီၤ. ဒ်သိးပတဲန့ၣ် ခီဖျိသးလၢတၢ်ဒုးတၢ်ယၤန့ၣ် အဘၣ်ဝဲဒၣ်လၢ စံးဘှါယ့အကျိၤအကျဲ ထံကျဲလဲၤသ့ၣ်မနုၤသ့ၣ်န့ၣ် ဘၣ်ဒိဝဲဒၣ်လၢ ဟီၣ်ခိၣ်ချၢဒီတဖျၢၣ်စ့ၢ်ကီးမ့ၢ်နီၤ. ဒီးလီၤဆီဒၣ်တၢ်လၢမုၢ်ထီၣ်ခၢၣ်သး ဒီးလၢမုၢ်ထီၣ်တခီပၤ ဒီးလၢ Europe မ့ၢ်ဂ့ၤန့ၣ်လီၤနီၤ. မ့မ့ၢ်လၢပအိၣ်လၢ North America တဘၣ်ဒိနီၤ ယတထဲန့ၣ်ညါဘၣ်. ဒီး တဲဝဲဒၣ်ကဲန့ၣ်နီၤ မ့မ့ၢ်လၢ Iran န့ၣ် တဲဝဲဒၣ်ခဲကဲလၢတစ့ၣ်မုာ်စါလၢကက့ၤဝဲဒၣ်လၢစီၤနီၢ်ခိၣ်ဘၣ်. တဲဝဲဒၣ်လၢသးတနာ်အီၣ်ဝဲဒၣ်အမဲရကၤလၢၤဘၣ်, သးနာ်အီၣ်တဘူၣ်လၢၤဘၣ်နီၤ လဲၤတဲဃဲးဃဲး တကၠိၢ်ဖိဟဲဘိဒီးလံ တဲတဲတဲသးကဘိတဲခီခီလီၤဒီး အဝဲမၤပျံၤလၢကဘိခီခီယံာ်ယံာ်လီၤတဘိ အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ၡိရးဘၣ်ဃးဒီးထံဒ့စ့တၢ်ဂ့ၢ်န့ၣ်မ့ၢ်နီၤ. ဒီး Marco Rubio တဲဝဲဒၣ်ကလဲၣ်နီၤ Marco Rubio တဲဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ Iran ကထၢကျိၣ်ကထၢစ့ကပံာ်ထံၣ်ဝဲဒၣ် ထံဒ့စ့ Hormuz န့ၣ် တမ့ၢ်တၢ်လၢအဖိးဒီး သဲစးဘၣ် ဘၣ်တမ့ၢ်တၢ်လၢအဖိးဝဲဒၣ်ဒီး international law ဘၣ်နီၤ ဘၣ်မနုၤတၢ်သ့ၣ်တဖၣ်န့ၣ် ကဲဝဲဒၣ် free navigation ပှၤကိးဝဲဒၣ်သ့က့ၤသ့ အဃိသတးန့ၣ်နီၤ တပျဲဝဲဒၣ် Iran ဘၣ် ကဲတပျဲဘၣ်ကမၤဒ်လဲၣ် ကလဲၤအိးထီၣ်ဝဲဒီးအိးထီၣ်ဝဲတညီဘၣ်ဒီး ခဲခဲအံၤန့ၣ် တဲဝဲဒၣ်လၢ လီၤဆီဒၣ်ထံဒ့စ့န့ၣ်နီၤ အဝဲသ့ၣ် control ဒၣ်ကဘီသ့ၣ်တဖၣ်န့ၣ် လၢတီထီၣ်တီလီၤတၢ်တီသိသ့ၣ်တဖၣ်န့ၣ် န့ၢ်လီၤနာ်က့န့ၣ် အတန့ၢ်ဘၣ်တမူကီၢ်သ့ၣ် ကဘီလဲၤဒီးဘၣ်ဒီး Iran လီၤ. အဃိသတးန့ၣ် တဲကက့ၤ အမဲရကၤတဲဝဲဒၣ်လၢကက့ၤ reopen ဝဲဒၣ်ကက့ၤအိးထီၣ်ဝဲဒၣ်ထံဒ့စ့န့ၣ် နမ့ၢ်ကွၢ်ထံထံန့ၣ် ထံဒ့စ့န့ၣ် လၢတချုးတၢ်ဒုးစးထီၣ်ဘၣ်န့ၣ် ထံဒ့စ့တဘၣ်တၢ်နီတမံၤဘၣ် အအိးထီၣ်ပာ်စၢၤအသးလံ ခီဖျိသးလၢခဲအံၤအဝဲသ့ၣ်အ့ၣ်လိာ်သးဒုးလိာ်သးအဃိဒီး ထံဒ့စ့ပံၤဒီး Iran ဟီဒုဒီး မၤပံၤပူၤတၢ်ဒီးလဲၤပံၤတံၢ်ဝဲဒၣ်ထံဒ့စ့တခါန့ၣ်ဒီး တဲဝဲဒၣ်လၢထံဒ့စ့န့ၣ် Hormuz တခါန့ၣ် က့ၤဒါတသးလီၤလီၤသ့လၢၤဘၣ် တဲလဲၤတဲက့ၤလီၤ ဘၣ်မနုၤလဲၣ် ခဲခဲန့ၣ် Iran သ့ၣ်ညါဝဲဒၣ်လၢအဝဲ ယန့ၢ်ဘၣ်ဝဲဒၣ်ဖဲအသီတဘ့ၣ်မ့ၢ်နီၤ ယန့ၢ်ဘၣ်ဝဲဒၣ်ဖဲအသီတဘ့ၣ်ဒီး အဃိဒီး ခဲခဲန့ၣ် အမဲရကၤန့ၣ် မၤဝဲတဘၣ်လၢၤဘၣ် ကက့ၤအိးထီၣ်ဝဲအဖိစၢ်ကလဲၣ်ဒီး မ့ၢ်တဲလၢတခးဘၣ်တမ့ၢ်ဘၣ် ခးလဲၢ်ကူၣ်စ့ၢ်ကီးလီၤနီၤ လၢန့ၣ်ဒီး ပှၤဒ်ခးဒီးဒ်ဖျိးထီၣ် ပှၤဒ်ခးဒီးဒ်ပၢၢ်ထီၣ်အါဒ်သိးလၢပှၤလဲၤလူလီၤဝဲဒၣ် ဒ်သိးနလဲၤလူလီၤဝဲဒၣ် ထံချီလၢတဃံသးအကျိၤန့ၣ် နလူလီၤကွၢ်ဟဲစံၣ်ဒီးတၢ်ချၢဃံဒီဒိၣ်ထၢအကဲတမျိုးန့ၣ် အပိၢ်စၢ်မျိုးမ့ၢ်နီၤ အိၣ်ဒီးခဲခဲနမ့ၢ်ကွၢ်လၢတၢ်အိၣ်သးန့ၣ် မူတကိးသ့ၣ်တပျံၤလီၤအသးနီတဂၤဘၣ်အဃိန့ၣ် မဲာ်ချံတကိးမဲာ်ချံနီၤ မဲတကိးမဲ နမ့ၢ်ကျးယကျးနၤလီၤဒီး နမ့ၢ်ကွၢ်တ့ၢ်ယၤယကွၢ်တ့ၢ်နၤယတစံၣ်ဘၣ် ဒီး Iran နာ်က့န့ၣ် တဲဝဲဒၣ်လၢခဲခဲန့ၣ် အဝဲသ့ၣ်ကတဲာ်ကတီၤထီၣ်အသးလၢ တၢ်စုတၢ်ဝဲၤလၢတထုးထီၣ်သူဘၣ်ဝဲနီတဘျီဘၣ် ready လီၤ ဒ်သိးပတဲန့ၣ်မ့ၢ်နီၤ တဲဝဲဒၣ်လၢ မ့ၢ်ခီပညီမ့ၢ်တူၢ်သံသးန့ၣ် ဂ့ၤဒိၣ်န့ၢ်ဒံး surrender န့ၣ်မ့ၢ်နီၤ မ့ၢ်တူၢ်သံသးန့ၣ် ဂ့ၤဒိၣ်န့ၢ်ဝဲဒၣ်လၢဘၣ်ဟ့ၣ်အဃၣ်ဒံးအဃိန့ၣ် အဝဲသ့ၣ်န့ၣ် သံသံမူမူကဒုလီၤအဃိန့ၣ် အဝဲသ့ၣ်တူၢ်သံသးကန့ၣ်မ့ၢ်န့ၣ်ဒီး အမဲရကၤတဲယကခးနၤဖဲန့ၣ် ယကခးနၤဖဲန့ၣ် တဲဝဲဒၣ်နကခး ခးဟီ ဝဲဒၣ်ဝဲနာ်က့ ပကခးနၤက့လီၤ ပအိၣ်ကတီၤစ့ၢ်ကီးသး ဒီးနမ့ၢ်က့ၤကွၢ်န့ၣ် တမူတကိးသ့ၣ် လၢတၢ်ဒုးတၢ်ယၤ လၢတၢ်ဒုးတၢ်ယၤအဖီခိၣ်န့ၣ် တၢ်ဒုးတၢ်ယၤအက့ၢ်အဂီၤန့ၣ်လီၤ အမဲရကၤခးဝဲဒၣ် Iran ခးခဲခဲန့ၣ် ခးထီၣ်ဝဲဒၣ်တၢ်လီၢ်တၢ်ကျဲလၢဘၣ်ဃးလၢ transportation နီၤ မ့ၢ်တိၤသ့ၣ်ဂ့ၤ ပှၤတီထီၣ်တီလီၤတၢ်ကါကျဲသ့ၣ်န့ၣ် သ့ၣ်တဖၣ်န့ၣ်မ့ၢ်နီၤ ဘၣ်ဒိဘၣ်ထံးဝဲဒၣ်အါထီၣ်အါထီၣ် ဒီးပမ့ၢ်တဲန့ၣ် တၢ်ဒုးနာ်က့န့ၣ် အဝဲမၤဘၣ်ဒိဘၣ်ထံးအါထီၣ်ဝဲဒၣ်ဆူကမျၢၢ်ဖိ ခးသပှၢ်လီၤ မူကိးသ့ၣ် ဒီးတမ့ၢ်ခးတကဲးတမှဲၤဘၣ် ခးဖးဒိၣ်ဖးဒိၣ်လီၤ ဒီးတဲဝဲဒၣ်လၢတယံာ်ဘၣ်န့ၣ် ကလဲၤခးဒီးဝဲဒၣ်ကစၢၢ်တဖျၢၣ်လၢပကိးဝဲဒၣ် PX ယၤ ဒီး Iran တဲဝဲဒၣ် နသုမၤဒီး PX ကစၢၢ်တဖျၢၣ်န့ၣ် သုတဲလၢယလဲၤပာ်ခူသူၣ်ဝဲဒၣ် uranium nuclear သဟီၣ်ဖဲဖဲန့ၣ် Iran တဲဝဲဒၣ် ယတပာ်ခူသူၣ်တၢ်နီတမံၤ တၢ်တအိၣ်နီတမံၤဘၣ်အဃိန့ၣ် သုသးလဲၤခးတၢ်မနုၤလဲၣ် တၢ်တအိၣ်နီတမံၤဘၣ် Iran န့ၣ် အဂ့ၢ်လိာ်ဝဲဒၣ်ကဲန့ၣ်မ့ၢ်နီၤ ဒီးတဲလၢတဲက့ၤ တၢ်ကစီၣ်ပာ်ဖျါဝဲဒၣ်တနံၤညါအံၤလၢ IRGC ခးစ့ၢ်ကီးဝဲဒၣ်တၢ်လီၢ်လၢ CIA အတၢ်လီၢ်မ့ၢ်နီၤ CIA လၢအကဲဝဲဒၣ်အမဲရကၤတၢ်ကစီၣ်သန့ လၢအလဲၤပာ် အမဲရကၤ intelligence အဝဲၤလီၢ်န့ၣ် အအိၣ်ဝဲဒၣ်ဖဲ Middle East န့ၣ်နီၤ တဲဝဲဒၣ် Iran ခးဝဲဒၣ်တနံၤညါစ့ၢ်ကီးန့ၣ်လီၤ. ဒီးအဝဲ CIA ဟီဒုန့ၣ် လဲၤမၤတၢ်မနုၤလီၤဖဲန့ၣ် အဝဲသ့ၣ်ဟီဒုန့ၣ် လဲၤဃုတၢ်ကစီၣ်နၤ ဘၣ်မနုၤဃိလဲၣ် အဝဲသ့ၣ်ဆိကမိၣ်ဝဲဒၣ်လၢ ဆိကမိၣ်ဒုဆိကမိၣ်လံနီၤ တန့ၢ်ဝဲဒၣ်တၢ်အုၣ်ကီၤသးလီၤတံၢ်လီၤဆဲးဘၣ် လၢတရူးမ့ၢ်ဂ့ၤ Russia မ့ၢ်ဂ့ၤန့ၣ် အမၤစၢၤဝဲဒၣ် Iran ဘၣ်ဃးလၢတၢ်ကစီၣ် မၤစၢၤဝဲဒၣ် Iran ဘၣ်ဃးလၢ drone technology အဃိသတးန့ၣ် Iran န့ၣ် ခးဝဲဒၣ်အမဲရကၤဘၣ်ဝဲဒၣ်တဖၣ်ဖးန့ၣ်မ့ၢ်နီၤ အနာ်ဝဲဒၣ်ဒ်န့ၣ် ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် နာ်နာ်က့တၢ်အုၣ်ကီၤသးတအိၣ်ဘၣ်ဟီဒုန့ၣ် တဲတသ့စ့ၢ်ကီးဘၣ် ဒီးအဝဲပျဲလီၤဝဲဒၣ် CIA အတၢ်ကရၢကရိန့ၣ် လဲၤလီၤမၤဝဲဒၣ်မူဒါလဲၤဃုသ့ၣ်ညါဝဲဒၣ်ဘၣ်ဃးလၢ Iran တၢ်ဒုးတၢ်ဟူးတၢ်ဂဲၤတဝီညါအံၤန့ၣ်လီၤ. ဘၣ်ဆၣ်သနာ်က့ဒီး ဘၣ်ကဒီးဝဲဒၣ်ဒီး Iran အမျိာ်ဒီး drone န့ၣ်နီၤ တဲဝဲဒၣ် အဝဲၤလီၢ်ဟးဂီၤစ့ၢ်ကီး ဒီးခးစ့ၢ်ကီးဝဲဒၣ် UN ဝဲလၢ sorry အမဲရကၤ embassy အိၣ်ဘူးဝဲဒၣ်ဖဲ Middle East ဖဲဖဲန့ၣ်မ့ၢ်နီၤ. ဒီး ဒ်သိးပတဲန့ၣ်မ့ၢ်နီၤ အဝဲ Iran ဒ်န့ၣ် အဝဲက့ၤခးဃီၤတၢ်န့ၣ် တမ့ၢ်ခးဝဲဒၣ်တၢ်လီၢ်တတီၤခံတီၤဘၣ်နီၤ ခးဝဲဒၣ်ထံကီၢ်လၢအအိၣ်ဘူးဝဲဒၣ်သ့ၣ်တဖၣ်န့ၣ် လၢအမဲရကၤအသုးဆီလီၤသးန့ၣ် ကိးဘ့ၣ်ဒဲးလီၤ. အိၣ်ဒၣ်လၢခးအါခးစှၤလီၤ. နာ်က့ပှၤလၢအဘၣ်နးကတၢၢ်ခဲခဲန့ၣ် အိၣ်ဝဲဒၣ် Kuwait, Bahrain ဒီး Jordan တၢ်သၢဘ့ၣ်န့ၣ်လီၤ. ဘၣ်ဖးနးယါ ဒီးအမဲရကၤပာ်ဃာ်ဝဲဒၣ် helicopter Black Hawk အတၢ်လီၢ်မ့ၢ်ဂ့ၤ MQ-9 Reaper drone အတၢ်လီၢ်မ့ၢ်ဂ့ၤ ဒီးတဲဝဲဒၣ် radar မ့ၢ်ဂ့ၤတနီၤနီၤန့ၣ် အဝဲဒၣ်အူထီၣ်ကဲထီၣ်ဟးဂီၤဝဲဒၣ်မ့ၢ်နီၤ. အဝဲအံၤလၢ Iran သူဝဲဒၣ် drone ဒီးအမျိာ် ဒီးန့ၢ်ဘၣ်တၢ်ကစီၣ်လၢခးဝဲဒၣ်တၢ် က့ၤဘၣ်ခိၣ်ခံဝဲဒၣ်အမဲရကၤစ့ၢ်ကီးန့ၣ်လီၤ. တၢ်လၢာ်ဘူၣ်လၢာ်စ့ဒီး ပတတဲလၢၤဘၣ်လၢအမဲရကၤတခီဘၣ်မ့ၢ်နီၤ. မ့ၢ်အဟးဂီၤဝဲဒၣ်တမီၢ်မီၢ်န့ၣ်ဒုး ကလၢာ်အါထီၣ်ဒီးဝဲဒၣ် ထဲလၢအပူၤကွံာ်န့ၣ်လၢာ်ဝဲဒၣ် ဖးရၤလံမ့ၢ်နီၤ. အန့ၣ်မးန့ၣ် အဝဲသ့ၣ်ဒွးဝဲဒၣ်လၢကဘီလၢလဲၤထီၣ်ဖီလဲၤခိးဒၣ်လဲၤ blockage လဲၤလီၤမူဒါဖဲန့ၣ် ဒီးခဲခဲန့ၣ် တမူကီၢ်သ့ၣ်မၤလဲၤမၤက့ၤ အဝဲအါထီၣ်ဒီးလၢ ဘၣ်အါမးဒံး လၢပီၣ်လဲၣ်ဂီၤထံဒ့စ့ၤတခါဒီးနီၤ. ဒ်သိးပတဲသးမဟါကွဲန့ၣ် တနံၤညါအံၤန့ၣ် ယါလံ Houthis န့ၣ် တဲဝဲဒၣ် ယကပံးဝဲဒၣ် သုထံၣ်ဝဲဒၣ်တၢ်ဂီၤတခါအံၤနီၤ, တၢ်အူထီၣ်တခါအံၤန့ၣ် စိၤစိၤလီၤ အဝဲန့ၣ် သီသံၣ်ဘှဲလီၤနီၤ ဖဲတနံၤညါအံၤတၢ်ကစီၣ်ပာ်ဖျါဒၣ်မနၤကအုန့ၣ်သ့နီၤ, Houthis ခးဝဲဒၣ်ကဘီ ခးဝဲဒၣ် Saudi Arabia ကဘီတီသိခံဘ့ၣ် ဒ်သိးပတဲန့ၣ် Saudi Arabia န့ၣ် အဝဲထုးထီၣ်ဆါသိန့ၣ် အကျဲန့ၣ် အတၢ်အိၣ်တၢ်တဘိအံၤလီၤ. ဒီးခဲခဲန့ၣ် အဝဲတဲဝဲတဘျုးဘျီလံနီၤ Houthis တဲဝဲဒၣ် ယသးကပံးဝဲဒၣ်ထံဒ့စ့ၤလီၤနီၤ Saudi Arabia မ့ၢ်န့ၣ် သးကခးကဘီလီၤနီၤ Saudi Arabia ကွၢ်နတဲဖးယံာ်လံနတမၤနီတဘျီ ဒီးမနၤကအု Houthis မၤဝဲဒၣ်လံ ခးဝဲဒၣ်ခံဘ့ၣ်ဒီးအဝဲ ကဘီလၢတီသိဒုး အအူထီၣ်ဒုး ကဘၣ်မ့ၢ်ဝဲဒၣ်တမီၢ်အံၤသ့နီၤ အူထီၣ်ကဲထီၣ်ဝဲဒၣ်ခံဘ့ၣ်ခီလီၤလီၤန့ၣ်လီၤ. လၢတၢ်ကစီၣ်အံၤန့ၣ် ပၢၢ်ထီၣ်ဘျီဃီန့ၣ် မ့ၢ်ကီးသ့ၣ်သိန့ၣ် အပှ့ၤထီၣ်ညါ drop လီၤမ့ၢ်နီၤ, ထီၣ်ဝဲဒၣ် over 100 တပီၢ်မ့ၢ် ပတဲတပီၢ် ထီၣ်ဝဲဒၣ်ဆူတပီၢ်ဖီခိၣ်လၢဖဲမဟါန့ၣ် မၤသးဝဲဒၣ်ဖဲမ့ၢ်67 74နီၤ, အဝဲတထီၣ်လၢ80 90 ခဲကဲထီၣ်တဘျီဃီလၢတပီၢ်ဆူဖီခိၣ်လံ, ထီၣ်ဒီးဝးဒီးလံနီၤ အဝဲအံၤလီၤပျံၤဒိၣ်မး, မၤသးဒ်သိးလၢအပူၤကွံာ်အဝဲသ့ၣ်ဒုးလိာ်သးခံလါန့ၣ်လီၤ သိထီၣ်ဝဲဒၣ်တပီၢ်ဘျဲၣ်မ့ၢ်နီၤ, တဒါက့ၤနီၤ တဒါက့ၤတပီၢ်ဘျဲၣ် ဒီးဝးညါ, ဒီးအဝဲသ့ၣ်မၤဝဲဒၣ် MOU စဲလီၤမံၤတပျၢ်လီၤ ပှၤဆိကမိၣ်သးတၢ်မုာ်တၢ်ခုၣ်လၢသိပှ့ၤလီၤကဒါ, က့ၤလီၤကဒါက့ၤတုၤလၢ 60 က့ၤလီၤကဒါက့ၤလၢ 60 ဖဲဖဲန့ၣ် 62 ဧါ, 65 တတုၤဘၣ်, မၤလဲၤမၤက့ၤက့ၤခးကလီၤဒီးသးဖဲလဲၣ် က့ၤထီၣ်ဒီးလၢတဂၤလါ တဂၤလါဝဲဒၣ် sorry တဒါက့ၤန့ၣ် တပီၢ်ဘျဲၣ်ဒီးလံန့ၣ်လီၤ. မ့ၢ်ဆဲးဒုးလီၤဒီးအသးတတံၢ်ဒီး ဝဲလီၤ နာ်က့ပမ့ၢ်က့ၤကွၢ်က့ၤန့ၣ် နမူကီၢ်သ့ၣ် တၢ်လဲၤတၢ်ဒုးတၢ်ယၤန့ၣ် လၢအဘၣ်နးတဖုန့ၣ် ဘၣ်နးလီၤ လၢအအီၣ်ဘၣ်တဖုန့ၣ် အအီၣ်ဘၣ်လီၤ. သနာ်က့ပှၤလၢအအိၣ်ဝဲဒၣ်လၢဝါစိၤ တၢ်ဒုးဟီၣ်ကဝီၤဒုး အကအီၣ်ဘၣ်ဝဲအဂီၢ်တအိၣ်ဘၣ် သနာ်က့လၢတၢ်ပိာ်တၢ်ကပၤဒုး ပှၤလၢအအီၣ်ဘၣ်ဒုး အအိၣ်ဝဲဒၣ်မ့ၢ် ဒ်သိး Reza Zamyo န့ၣ် ဒ်သိးလၢတရူး Zamyo န့ၣ် အဝဲတၢ်ခွဲးတၢ်ယာ်စံးဘီယဲကျဲအိးထီၣ်သးလၢအဂီၢ် ကွ့ၢ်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 မ့ၢ်နီၤ အဝဲအံၤလၢ track တခါအံၤနီၤ military traffic marine traffic တမ့ၢ် military ဘၣ် marine traffic show ဝဲဒၣ်ဒ်အံၤနီၤ Saudi Arabia ကဘီဟးထီၣ်ဝဲဒၣ်လၢ ယၤဘူ ဒ်သိးပတဲန့ၣ်မ့ၢ်နီၤ တီထီၣ်ဝဲဒၣ်သိဟဲကၠီကၠီကၠီဒီး ဟဲတုၤဃီၤဝဲဒၣ်ဖဲ ထံဒ့စ့ ဘၣ်အါမးဒ်သိးလၢ Houthis control ဝဲဒၣ်တၢ်လီၢ်န့ၣ်နီၤ Houthi ယါလီၤဝဲဒၣ်န့ၣ်လီၤ. အဝဲဟီဒုဒီးဘၣ်အိၣ်ခိးကွၢ်ဒီးတထံၣ်ဒီး အဝဲအါထီၣ်ဒီးအသီတခါဒီးလံ Saudi Arabia ကမၤကလဲၣ်နီၤ အဝဲကျဲအိၣ်ဂ့ၤတဘိလီၤတီသိ အဃိန့ၣ်ဒီးတနံၤန့ၣ် Saudi Arabia န့ၣ်နီၤ ဟးဒုးဟးထီၣ်ဝဲဒၣ်သိန့ၣ် သၢကွဲၢ်ကွဲၢ် သၢကွဲၢ်ကွဲၢ်ဒါက့ၤနီၤ သၢကွဲၢ်ကွဲၢ်ဒါက့ၤစိဒီး အဝဲကျဲမ့ၢ်ပံးလီၤသးဘျီဒုန့ၣ် ကဲထံကီၢ်လၢအပှ့ၤညီနုၢ်ဝဲဒၣ်သိသ့ၣ်တဖၣ်လၢလဲၤလဲၤက့ၤက့ၤ လၢထံကျဲတဘိနာ်က့ဒီး ခဲခဲအံၤန့ၣ် ကတၢၢ်ထီဒီးသးလံနမူကီၢ်သ့ၣ် Hormuz တဝံၤဒံးဘၣ်ဒီး ဟဲကတၢၢ်ထီလၢသၢတခါအံၤဒုဒီး ဒ်သိးပတဲန့ၣ် အိၣ်ခိးကွၢ်ထံၣ် မၤသးကလဲၣ် Saudi Arabia ကတဲကလဲၣ် အဝဲဒၣ်အမဲရကၤန့ၣ် တဲဝဲဒၣ်သးကယါ Houthi က့ၤအိၣ်န့ၣ် ပအိၣ်ခိးကွၢ် အဝဲန့ၣ်န့ၣ် မ့ၢ်ယါဒီးတပှၢ်တၢၢ်ယၤ အမဲရကၤအိးထီၣ်ဝဲဒၣ် blockage အိးထီၣ်ဝဲဒၣ် blockage ဝဲလဲၣ် ကအိးထီၣ်ဝဲဒၣ်ထံဒ့စ့လၢ Hormuz ဒီး တန့ၢ်ဒံးဘၣ် တဝံၤဒံးဘၣ် တၢ်လဲၤအါထီၣ်ဒီးဖဲအသီတတီၤအံၤန့ၣ် ကဘၣ်လဲၤထိၣ်ထီဖီထီၣ်ဒီးကဘီဖဲန့ၣ်တဘ့ၣ်တဘ့ၣ်ဒီးကဘီယူၤန့ၣ် ကဘၣ်လဲၤအိၣ်ခိးဝဲဒၣ်လဲၤကးကဒီးဝဲဒၣ်ကဘီဧါ မ့မ့ၢ်ဒီးကလဲၤယါဖျိးဝဲဒၣ် Houthi တဒူၣ်န့ၣ်ဧါ ဘၣ်အိၣ်ခိးကွၢ်ဒီးတထံၣ်ဒီးမ့ၢ်နီၤ အဝဲဒ်သိးပတဲန့ၣ် တၢ်လၢပသ့ၣ်ညါန့ၣ် အဝဲအါထီၣ်ဒီးဝဲဒၣ်အသီတတီၤန့ၣ်လီၤ. တၢ်အိၣ်သးသမူတကိးသ့ၣ် သုဆိကမိၣ်ကဲလဲၣ် ပသ့ၣ်ညါမ့ၢ်နီၤ လၢတၢ်ကစီၣ်တခါဒ်န့ၣ် တဲဝဲဒၣ်ကဲန့ၣ် နၤခးယၤခး နၤမၤပျံၤယၤမၤပျံၤလိာ်သးတပျံၤလိာ်သးနီတဂၤဘၣ် ဒီးအဝဲအံၤ အဃိန့ၣ်န့ၣ် တၢ်အိၣ်သးဒုးနးထီၣ်နးထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ သမူတကိးသ့ၣ်နီၤ ဒီး ပကထံၣ်လိာ်သးလၢတၢ်ကစီၣ်ခံဘိတဘိန့ၣ်လီၤမ့ၢ်နီၤ တၢ်ဘျုးလီၤ.